ထဲပိာ်ခီဒီးပိာ်မုၣ်တဖၣ် ကဲ ကဟီၣ်ဃီ ဖးလံာ်စီဆှံဒီးဘါထုကဖၣ်လီၤနီၤ. ပကဖးဒိကနၣ်သကိး ကစၢ်ယွၤကလုၢ်ကထါ စီဆှံဖဲလံာ်မးသဲအဆၢဒိၣ် 3 အဆၢဖိ 13 မ့ၢ်ဝံၤဒီးအဆၢဖိ 16 17 လီၤ. အဆၢဖိ 13, တုၤနုၤတစု ယ့ၣ်ၡူးဟဲလၢကၤလံၤလါ, ဆူစီၤယိၤဟၣ်အအိၣ် ဖဲယၣ်ဒ့ၣ်အနံၤ, ဒ်သိးအကဒိးဘျၢအသးလၢအစုပူၤလီၤ. အဆၢဖိ 16, ဒီးယ့ၣ်ၡူးဒိးဘျၢအသးလၢထံဝံၤဒီး, လဲၤထီၣ်တကီခါလၢထံကျါ, ဒီးကွၢ်ကွၢ်, မူခိၣ်အိးထီၣ်အသးလၢအဂီၢ်, ဒီးထံယွၤအသးယုၢ်လီၤဒ်ထိၣ်လွံၢ်အသိး, ဒီးဟဲလီၤလၢအလိၤန့ၣ်လီၤ. ဒီးကွၢ်ကွၢ်, တၢ်ကလုၢ်သီၣ်လီၤလၢမူခိၣ်, ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ် ဒီးဘၣ်ယသးလၢအီၤလီၤ. လၢမူခိၣ်ပၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤတက့ၢ်. ဆၢကတီၢ်ဒီးနၣ်ရံၣ်ခဲအံၤ နဖိခွါတဂၤ အဝဲအၢၣ်လီၤလၢကဒိးစူၣ်ဒိးဘျၢသးလၢထံန့ၣ်လီၤ. ပၢ်ကစၢ်ယွၤဧၢ, လၢတၢ်ဒိးစူၣ်ဒိးဘျၢညါအံၤ ကမ့ၢ်စ့ၢ်ကီး တၢ်သူၣ်လၢသး တၢ်မ့ၢ်တၢ်တီန့ၣ်တက့ၢ်. ကဲဒ်ဘၣ် အိၣ်ဒီးပှၤလၢတၢ်ဒိးစူၣ်ဒိးဘျၢသးလၢအံၤ, မ့ၢ်စ့ၢ်ကီးလၢနလၤကပီၤအဂီၢ်, ဒီးဆိၣ်ဂ့ၤတၢ်ဒိးစူၣ်ဒိးဘျၢညါအံၤ လၢနလၤကပီၤအဂီၢ်, ဆိၣ်ဂ့ၤနမၤစၢၤပှၤ ပဃ့လၢကစၢ်ယ့ၣ်ၡူးခရံာ်မံၤလီၤ. အၤမ့ၣ်. ပကအိးထီၣ်လံာ်သးဝံၣ်နီၤ, လၢ 245, 245, အိၣ်ဖျဲၣ်ကဒီးတစုအနံၤနီၤ, ပအိၣ်နံၤအမုာ်လၢတၢ်မိၣ်ယၤဆူကစၢ်ယ့ၣ်ၡူးသးဘိအအိၣ်, ဂ့ၤလၢယသူၣ်ယသးခုမး, အတၢ်သးခုပာ်ဖျါထီဘိ. နံၤအမုာ်မုာ်ကတၢၢ် လၢယ့ၣ်ၡူးပျၢ်ယတၢ်ခဲလၢာ်, မၢယဆိးသီဒီးထုကဖၣ်, ဒီးသးခုကိးမုၢ်နံၤမုၢ်နၤ, နံၤအမုာ်မုာ်ကတၢၢ် လၢယ့ၣ်ၡူးပျၢ်ယတၢ်ခဲလၢာ်. တၢဒီးခိရၢ, လၢတၢ်ဒိးစူၣ်ဒိးဘျၢဝံၤန့ၣ် ပကသးဝံၣ်က့ၤလွံၢ်ဆၢတဆၢဒီးခိရၢန့ၣ်လီၤ. အိၣ်နံၤအမုာ် လၢတၢ်မိၣ်ယၤ ဆူကစၢ်ယ့ၣ်ၡူးသးဘိအအိၣ်, ဂ့ၤလၢယသူၣ်ယသးခုမး, အတၢ်သးခုပာ်ဖျါထီဘိ. နံၤအမုာ်မုာ်ကတၢၢ် လၢယ့ၣ်ၡူးပျၢ်ယတၢ်ခဲလၢာ်, မၢယဆိးသီဒီးထုကဖၣ်, ဒီးသးခုကိးမုၢ်နံၤမုၢ်နၤ, နံၤအမုာ်မုာ်ကတၢၢ် လၢယ့ၣ်ၡူးပျၢ်ယတၢ်ခဲလၢာ်. ကစၢ်ယွၤအကလုၢ်ကထါလၢ ခါရံာ်ပၢ်ဖးထီၣ်ဝဲဒၣ်န့ၣ် တဲဘၣ်ပှၤလၢကစၢ်ယ့ၣ်ၡူးခရံာ်လဲၤလီၤလၢထံကျိယၣ်ဒ့ၣ်နံၤ, ဒီးဒိးဘျၢအသးလၢသရၣ်စီၤယိၤဟၣ်အစုလီၤ. ခဲအံၤန့ၣ် ပဖိခွါစီၤၡမူၤအ့လး ဟဲလၢစီၤပျၢ်ဒ့, ဒီးကဒိးဘျၢသးလၢကစၢ်ယွၤအမံၤလီၤ. အဃိသတးဒီးအဝဲ ကစၢ်ယွၤအကလုၢ်ကထါတဲဝဲဒၣ် ကစၢ်ယ့ၣ်ၡူးခရံာ်ဒိးဘျၢသးဝံၤတဘျီ, ဒီးဒိးဘျၢသးန့ၣ် မူခိၣ်အိးထီၣ်သးလၢအဂီၢ်, ဒီးထံၣ်ယွၤအသးဟဲလီၤလၢအလိၤလီၤ. အခါညါယွၤအစိကမီၤအသူးသ့ၣ်ပၢၤပှၢ်အသးစီဆှံ ဟဲလီၤလၢအလိၤ, ဒီးသိၣ်လိတၢ်အိၣ်မူအိၣ်ဂဲၤ ဝဲကဲထီၣ်ကစၢ်ယွၤအဖိနီၢ်နီၢ်, မ့ၢ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤအဖိ, ဘၣ်ဆၣ်ဒုးနဲၣ်ပှၤတၢ်အဒိၣ်တဲာ် လၢပကကဲထီၣ်ယွၤအဖိဒ်န့ၣ်အသိးလီၤ. လၢထီၣ်ပှဲၤထီၣ်လၢတၢ်အိၣ်မူဆူညါခီ, ပကဲထီၣ်ကစၢ်ယွၤအဖိ လၢကစၢ်ယွၤအဲၣ်အီၤဒီး ကစၢ်ယွၤကဆိၣ်ဂ့ၤအီၤဒီး ပဝဲပကအဲၣ်ကစၢ်ယွၤ တုၤတၢ်လၢတၢ်ပှဲၤတစုတက့ၢ်. ခဲအံၤလဲၤဆူတၢ်ထုကဖၣ်လၢသရၣ်ဟဲလၢဝါ ဃ့ဘါထုကဖၣ်, လၢဝဲပဝဲတီဝဲလိၤဝဲစီဝဲဆှံဝဲသ့ၣ်တဖၣ်လၢကစၢ်လၢမူခိၣ်ပၢ်သးဘိစီဆှံယွၤအိၣ်စၢ်, အဆိမ်နမံၤဘၣ် တၢ်စံးထီၣ်ပတြၢၤဒီးမၤလၤကပီၤနၤအစိၤစိၤဃၣ်ဃၣ်န့ၣ်တက့ၢ်. ပစံးဘျုးက့ၤနၤဒိၣ်မး, နမ့ၢ်ကစၢ်လၢအဲၣ်ပှၤဆိၣ်ဂ့ၤပှၤ, ဒီးနတ့လီၤပှၤ အဃိတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိစီဆှံယွၤအိၣ်စၢ်, ဒ်န့ၣ်အသိး တနံၤညါအံၤ မ့ၢ်တၢ်သးခုဒိၣ်မးလၢပဂီၢ်, ဒီးတၢ်သးခုဒိၣ်ကတၢၢ်လၢနဂီၢ်လၢနဖိခွါစီၤၡမူၤအ့လး ဒီးအဝဲအၢၣ်လီၤအီလီၤသး လၢတူၢ်လိာ်စူၢ်က့ၤနာ်က့ၤနၤ ဒီးကဒိးဘျၢသးလၢထံန့ၣ်လီၤ. ဒီးကစၢ်ထီဘိစီဆှံယွၤကစၢ်, တၢ်ဒိးဘျၢထံတဘျီညါအံၤ ကမ့ၢ်တၢ်လၢအဘၣ်နသး, ဒီးအဝဲဒၣ် ပဝဲခဲလၢာ် ပအိၣ်မူ ဒီးပမ့ၢ်တၢ်တ့အသီ ဒီးပကဲထီၣ်ပှၤအသီလၢနဂီၢ်လီၤ. ဒ်န့ၣ်အသိး တဘျီ ပမ့မ့ၢ်ပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ မ့မ့ၢ်လၢပဒိးစူၢ်ဒိးဘျၢပသးလၢထံဒီး ပကဲထီၣ်က့ၤပှၤအသီလၢနပူၤလီၤ. ဒ်န့ၣ်အသိးကစၢ်ထီဘိစီဆှံယွၤကစၢ်, ဒီးဆိၣ်ဂ့ၤက့ၤနဖိခွါစီၤၡမူၤအ့လး, ဃုာ်ဒီးဟံၣ်ဖိဃီဖိဒီပုၢ်ဒီဝဲၢ်ပှၤလၢဘၣ်ထွဲဘၣ်ဃးဒီးခဲလၢာ်, ဒ်သိးမုၢ်တနံၤ ကမ့ၢ်ပှၤလၢအစူၢ်က့ၤနာ်က့ၤနၤခဲလၢာ်ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤက့ၤဒ်တၢ်ဘၣ်နသးအသိးန့ၣ်တက့ၢ်. ဆိၣ်ဂ့ၤက့ၤပဒီပုၢ်ဝဲၢ်ခွါတဂၤအံၤ မၤဂၢၢ်မၤကျၢၤတၢ်စူၢ်တၢ်နာ် ဒ်တူၢ်လိာ်က့ၤနၤလၢနမ့ၢ်တၢ်အုၣ်က့ၤခီၣ်က့ၤကစၢ်အသိးန့ၣ် ကအိၣ်ဒီးတၢ်နာ်ဂၢၢ်ကျၢၤ သုတကဒံကဒါလၢအတၢ်စူၢ်တၢ်နာ်နၤတဂ့ၤ. ဒ်န့ၣ်အသိးတနံၤညါအံၤ အဝဲကမၤလၢထီၣ်ပှဲၤထီၣ် နတၢ်တိာ်နတၢ်မုၢ်လၢ်လီၤ. ဒီးအဝဲ ကဒိးဘျၢထံ ဒီး ဘၣ်တၢ်ဒိးဘျၢလၢထံ လၢကဖုသရၣ်ဒိၣ်, ဒ်န့ၣ်အသိးကစၢ်ထီဘိစီဆှံယွၤကစၢ် နကဆိၣ်ဂ့ၤက့ၤစ့ၢ်ကီးကဖုသရၣ်ဒိၣ်, ဒ်န့ၣ်အသိး တၢ်ဒိးဘျၢထံတဘျီညါအံၤ ဒီးကမ့ၢ်တၢ်မၤလၢထီၣ်ပှဲၤထီၣ်က့ၤ ကစၢ်ယ့ၣ်ၡူးခရံာ်အတၢ်တိာ်အတၢ်မၤလိာ်ပှၤန့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပဝဲကိးဒ်နီၢ်ဒဲးန့ၣ်တက့ၢ်. ဆိၣ်ဂ့ၤက့ၤပဒီပုၢ်ဝဲၢ်ခွါတဂၤအံၤ ဒီးဒုးအိၣ်မူအီၤဒ်တၢ်ဘၣ်နသးအသိးန့ၣ်တက့ၢ်. ခရံာ်လၢစံးဘျုးက့ၤနၤခီဖျိနဖိခွါယ့ၣ်ၡူးခရံာ်မံၤလီၤ. တၢ်ပသးဘိစီဆှံယွၤပကစၢ်, အၤမ့ၣ်. ပသးဝံၣ်လွံၢ်ဆၢတဆၢလီၤ အခိၣ်ရၢၣ်, ဘျၢထံဝံၤမးသးဝံၣ်အခိၣ်ရၢၣ်. သးလၢအဂ့ၤ, ဒီးယတ့ၢ်ဧၢ, ခဲအံၤအိၣ်ဘှံး, အိၣ်သးတက့ၢ်, လၢသးအအိၣ်, တဟးဂဲၤလၢ, မ့ၢ်ဃုာ်ဒီးအီၤ, ကယဲၢ်တၢ်ဂ့ၤ. လီဖျါခိၣ် 2 ဆၢဖိ 10, အိၣ်န့ၣ်ဆိးန့ၣ်လၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူခူသူၣ်လီၤ. ဖိခွါဧၢ, မ့ၢ်နစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်လၢနသးဒီဖျၢၣ်ညါဧါ. မ့ၢ်လၢနစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်လၢနသးဒီဖျၢၣ်ညါအသးဒီး, လၢပၢ်ကစၢ်, ဖိကစၢ်, သးမုၢ်စီဆှံအကစၢ်အမံၤပူၤန့ၣ် ယဒိးဘျၢနၤလၢထံလီၤ. အၤမ့ၣ်. လၢယစိၤသီ, ဒီးထုကဖၣ်, ဒီးသကုၤမုၢ်ကတၢၢ်, လၢယ့ၣ်ၡူးပျၢ်ယတၢ်ခဲလၢာ်, လၢယစိၤသီ, ဒီးထုကဖၣ်, ဒီးသးခုကိး မုၢ်နံၤမုၢ်နၤ, ဒ်အမုၢ်မုၢ်ကတၢၢ်, လၢယ့ၣ်ၡူးပျၢ်ယတၢ်ခဲလၢာ်. မ်ကစၢ်ယ့ၣ်ၡူးခရံာ်အဘျုးအဖှိၣ် ပၢ်ကစၢ်တၢ်အဲၣ်ဒိၣ်, ဒီးသးစီဆှံတၢ်ရ့လိာ်န့ၣ် အိၣ်လၢပလိၤခဲအံၤ, ဒီးဆီတရၣ်အဖိခွါ လၢစူၢ်က့ၤနာ်က့ၤဒိးဘျၢထံဃ့နၤလၢကစၢ်ယ့ၣ်ၡူးခရံာ်မံၤလီၤ ပၢ်ယွၤဧၢ, အၤမ့ၣ်, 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 အၤမ့ၣ်. တၢ်ဘျုး, အဝဲဒၣ်ပကတူၢ်လိာ်နီၢ်ဆံးဂီၤလၢခံ ကဟဲဘါယွၤပူၤဒီး ပကဟ့ၣ်လီၤလံာ်အုၣ်သးလၢန့ၣ်လီၤ. အခါအံၤဒီးတၢ်အိၣ်ဖှိၣ်သရၣ်ဒီး ကဟဲက့ၤဘၣ်, အဃိန့ၣ် ပတတူၢ်လိာ်နီၢ်ဆံးအီၤဒံးဘၣ်. အဝဲ အမၤတဆဲးအိၣ်အကၠီတဲဝဲဒၣ် ဟဲဝဲသ့လီၤ လၢဖးဒိၣ်တၢ်လံ. တၢ်ဘျုး, တၢ်ဘျုး. န့ၣ်